ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် ဂီၤနံၤဟါနၤလၢအဂ့ၤ တၢ်လီၢ်ကိးတီၤဒဲး အိၣ်ဆူၣ်အိၣ်ချ့ ကိးဒံကိးဂၤနီၤ မၤန့ၢ်အီၣ်ကဲပူၤဒုပူၤဒါ ဒီးတနံၤညါအံၤ တၢ်ကစီၣ်လၢကဟဲတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် တၢ်ကစီၣ်ဒုးအိၣ်ဝဲဒၣ်ခံခါ သနာ်က့တၢ်ဂ့ၢ်ဒုးကထီတစဲးဖိမ့ၢ်နီၤ. ဘၣ်မနုၤဃိတၢ်ဂ့ၢ်လၢကထီလဲၣ်န့ၣ် တၢ်ကစီၣ်သ့ၣ်တဖၣ်ဒီး ယကတဲပၠးဝဲဒီပုၢ်ဒီဝဲၢ်တပတီၢ်ဘၣ်တပတီၢ် လၢလဲၤသးလၢအဂ့ၢ်အဝီ ဒ်သိးကနၢ်ပၢၢ်ဝဲရှဲရှဲအဂီၢ် ဒီးတၢ်ဂ့ၢ်ခိၣ်တီလၢယကတဲပၠးအီၤဒုန့ၣ် တၢ်ကစီၣ်တခါလၢတၢတၢတခါန့ၣ် မ့ၢ်ဝဲဒၣ်နီၤ အဝဲဒၣ် ပယီၤအသုးခိးကီၢ်ဆၢအံၤလီၤမ့ၢ်နီၤ ခီပညီန့ၣ် နယ်ခြားစောင့်တပ် မ့ၢ်နီၤ အဝဲ နယ်ခြားစောင့်တပ် ယ့မ့ၢ်နီၤ အခီပညီန့ၣ် အတမ့ၢ်လၢ BGF လၢအံၤတဒူၣ်ဘၣ် အခီပညီန့ၣ် တၢ်တဒူၣ်အံၤအိၣ်လၢရၢၢ်ခၢၣ်ကီၢ်န့ၣ် အဝဲစံၣ်ဖျိးဝဲဒၣ်လွံၢ်ဂၤတၢ်ဂ့ၢ်တၢ်ကျိၤမ့ၢ်နီၤ နီၢ်နီၢ်တၢ်ဂ့ၢ်န့ၣ် ကဲထီၣ်သးလၢရၢၢ်ခၢၣ်ကီၢ်စဲၣ် သနာ်က့ဒီးတၢ်ဂ့ၢ်ဝဲအံၤန့ၣ် အဝဲမဟါကန့ၣ် ယဖးတလံၤတပျၢ် သနာ်က့ဒီးတလဲၤသးလၢအဂ့ၢ်ဝီ တနံၤညါဒီးယထံၣ်ဝဲဒၣ်လၢ ဧရာဝတီ အတၢ်ကွဲးန့ၣ် အကွဲးလၢအဂ့ၢ်ဝီ ဒီးပှၤလၢအစံၣ်ဖျိးလွံၢ်ဂၤန့ၣ် ပယီၤဖိသၢဂၤ ဒီးကညီဖိတဂၤ ဒီးအတၢ်ဂ့ၢ်တၢ်ကျိၤလၢအစံၣ်ဖျိး ဒီးလဲၤက့ၤသးဒ်လဲၣ်အဂ့ၢ်အကျိၤသ့ၣ်တဖၣ်ဒီး ယကတဲပၠးဝဲဒီပုၢ်ဒီဝဲၢ်တခါ ဒီးတၢ်ကစီၣ်ခံဂၤတခါန့ၣ်ဟီဒုန့ၣ် အဝဲဘၣ်ထွဲဘၣ်ဃးဝဲဒၣ်လၢသုးက့တၢလိၤလိၤလီၤမ့ၢ်နီၤ သုးက့တၢလိၤလိၤအံၤန့ၣ် တၢ်ကစီၣ်လၢတၢ်ဂ့ၢ်လၢကဲထီၣ်သးအံၤန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး သုးမီၤစိရိၤ အဝဲ တၢ်ခးလီၤကျိဖးဒိၣ်ခဲအံၤန့ၣ် ဘၣ်သံဝဲဒၣ်ဖိသၣ်ခံဂၤ ဒီးတကးဘၣ်မဲာ်ညါန့ၣ် ပှၤလဲၤခးစ့ၢ်ကီးသုးမီၤစိရိၤ ဒီးတၢ်ကဲထီၣ်သးတၢ်လီၢ်တဘျုးတီၤညါ လၢအမ့ၢ်ဝဲဒၣ်သထူကီၢ်ဆၣ် လၢဘံလ့ကီၢ်ဆၣ်မ့ၢ်ဂ့ၤ ဒီးကၠဲၣ်ထိးကီၢ်ဆၣ်တကပၤ သုးမီၤစိရိၤတဂုၤလီၤခံဘၣ်အဂ့ၢ်အကျိၤ ဒီးသုးက့တၢတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ကစီၣ်တၢတခါမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ ဘီယဲပှၤဆ့ၣ်နီၤကတံၢ် တၢ်ကစီၣ်တၢတခါန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ တၢ်ကစီၣ်တၢတခါဒုန့ၣ် အဝဲဒၣ် ဘၣ်တၢ်ကွဲးလီၤဖဲလါမးၡး 8 သီ 2023 သနာ်က့န့ၣ် တၢ်ကွဲးလီၤဝဲဒၣ်တၢ်ဂ့ၢ်ဝဲဒၣ်လၢလါမးၡး အဝဲ 7 သီအနံၤန့ၣ်လံ. ဒီးတနံၤညါအံၤန့ၣ် 8 သီအနံၤန့ၣ် တၢ်ဂ့ၢ်ခါအံၤအဝဲလီၤတံၢ်ဒိၣ်တစဲးမ့ၢ်နီၤ ရၢၢ်ခၢၣ်ကီၢ်စဲၣ်အပူၤလၢအမ့ၢ်ဝဲဒၣ် ပယီၤသုးဃ့ၢ်ဖျိးဝဲဒၣ်လွံၢ်ဂၤ ဒီးအဝဲပယီၤဖိန့ၣ် ပၣ်ဝဲဒၣ်သၢဂၤ ဒီးကညီဖိပၣ်ဝဲဒၣ်လၢအကျါတဂၤ ပၣ်ဃုာ်ဝဲဒီးကညီဖိတဂၤအဂ့ၢ်အကျိၤန့ၣ်လီၤ. တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ်ဒ်အံၤ ရၢၢ်ခၢၣ်ကီၢ်စဲၣ်နီၤ မီတီၤကီၢ်ဆၣ်အပူၤနီၤ မီတီၤကီၢ်ဆၣ်အပူၤဖဲန့ၣ် ကလံၤထံးတကပၤန့ၣ် တဲဝဲဒၣ် အဝဲဒၣ်ပယီၤသုးလၢအအိၣ်ခိးဝဲဒၣ်ကီၢ်ဆၢ သုးကလၢၤနီၣ်ဂံၢ် 9 နီၤ အသုးကလၢၤနီၣ်ဂံၢ် 9 လၢအမ့ၢ်ဝဲဒၣ် ကိးဝဲဒၣ်လၢ ပျ့လိၣ်နယ်ခြားစောင့်တပ် မ့ၢ်နီၤ ပျ့လိၣ်နယ်ခြားစောင့်စခန်း အခီပညီဒ်န့ၣ်မ့ၢ်နီၤ ပျ့လိၣ်နယ်ခြားစောင့်စခန်း န့ၣ် အသုးဖိဃ့ၢ်ဖျိးဝဲဒၣ်လွံၢ်ဂၤ အံၤန့ၣ် ပၣ်ဃုာ်ဝဲဒၣ်ဒီးစုကဝဲၤအဂ့ၢ်အကျိၤ အဝဲသ့ၣ်စးထီၣ်ဃ့ၢ်ဖျိးဝဲဒၣ်ဖဲ လါမးၡး တဲဝဲဒၣ် ထီၣ်ဝဲဒၣ် 6 သီ 2023 အနံၤလံန့ၣ်လီၤ. ဒီးခီဖျိအဝဲသ့ၣ်ဃ့ၢ်ဖျိးဝဲဒၣ်အဃိသတးဒီး အဝဲစံၣ်ဖျိးဝဲမ့ၢ်နီၤ ခီဖျိလၢအဝဲသ့ၣ်စံၣ်ဖျိးဝဲအဃိ တဲဝဲဒၣ် သဝီဖိလၢအအိၣ်တယံၤတဘူးဒီးသုးစခါတဖၣ်ဒီး အဝဲသ့ၣ်တဖၣ်န့ၣ်န့ၣ် ဘၣ်တၢ်သမံသမိးအဝဲသ့ၣ်လၢ gate တၢ်လ့ၣ်လိၤက့ၤထီၣ်သ့ၣ်တဖၣ်မ့ၢ်ဂ့ၤ, ခဲအံၤသုးမီၤစိရိၤအပှၤသ့ၣ်တဖၣ်န့ၣ် ဟးဆီလီၤဝဲဒၣ်အတၢ်ဘံၣ်တၢ်ဘၢဝးဝး, ဒီးဟးနုာ်လီၤအိၣ်ခိးတၢ်လၢသဝီပူၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးသဝီဖိဖဲန့ၣ် သဝီအသးပှၢ်တဂၤစံးဝဲဒၣ်နီၤ ပှၤဃ့ၢ်ဖျိးဝဲဒၣ်လွံၢ်ဂၤအံၤန့ၣ် ပှၤလၢအဃ့ၢ်ဖျိးလွံၢ်ဂၤအံၤ အဝဲသ့ၣ်န့ၣ် ထီၣ်သုးတၢ်မၤလိ ဖျိထီၣ်တယံၤဒံးဘၣ်, ကဖျိထီၣ်တၢ်ကအိၣ်ဒၣ်ထဲ 2 လါ မ့တမ့ၢ် 3 လါ အဘၢၣ်စၢၤထဲန့ၣ်လီၤ. ဝံၤဒီးပှၤသၢဂၤအံၤန့ၣ် မ့ၢ်စ့ၢ်ကီးအဝဲဒၣ် ဝံၤဒီးအဝဲသ့ၣ်မ့ၢ်စ့ၢ်ကီးဝဲဒၣ်ပှၤသီဖိတဖၣ် လၢအအိၣ်လၢတၢ်လီၢ်အဂၤသ့ၣ်တဖၣ် လၢအဟဲကဲဝဲဒၣ်သုးမီၤစိရိၤအပှၤသ့ၣ်တဖၣ်န့ၣ်လီၤ တဲဝဲဒၣ်မ့ၢ်နီၤ. အတၢ်စံၣ်ဖျိးဝဲဒၣ်လွံၢ်ဂၤအံၤ ခီဖျိအဝဲသ့ၣ်ဃ့ၢ်စိာ်ဝဲဒၣ်ဒီးကျိအဃိ တဲဝဲဒၣ် အခဲအံၤ သုးမီၤစိရိၤဒီးပၢၤကီၢ်တဖၣ် ဟးလူၤဃုအဝဲသ့ၣ် ဟးအိၣ်ခိးတြီၤဘၣ်ဝဲအဝဲသ့ၣ်အခိၣ်လၢ ကျဲလၢအကဟးထီၣ်တဘိဘိလၢသဝီပူၤမ့ၢ်ဂ့ၤ လၢတၢ်လီၢ်အါတီၤသ့ၣ်တဖၣ်န့ၣ်လီၤ. ပှၤလၢအဃ့ၢ်ဖျိးလွံၢ်ဂၤအံၤ ပယီၤဖိပၣ်ဝဲဒၣ်သၢဂၤ, ဒီးလၢအကျါတဂၤန့ၣ် မ့ၢ်ဝဲဒၣ်ကညီဖိန့ၣ်လီၤ. ဒီးသုးမီၤစိရိၤလၢအဟးဃုပှၤတဖၣ်စံးဝဲဒၣ်သဝီဖိသ့ၣ်တဖၣ်ဒ်အံၤ, သုမ့ၢ်ထံၣ်ဘၣ်ဖုးဝဲဒၣ် ပှၤသၢပှၤလွံၢ်ဂၤအံၤဒီး မ်သုကဆှၢဘၣ်တၢ်ကစီၣ်လၢအဝဲသ့ၣ်အိၣ်လၢအဆိအချ့တက့ၢ်. အခီပညီန့ၣ် အဝဲမၢဝဲဒၣ်ပှၤ အဝဲ ဟးဆှၢအဝဲဒၣ် ပကတဲလၢ အဝဲမၢဝဲဒၣ်သဝီဖိသ့ၣ်တဖၣ်လၢ ကတဲကျၢၤအဝဲသ့ၣ်လၢအဆိလၢအချ့မ့ၢ်နီၤ ခီဖျိလၢ ပဝဲသဝီလၢအအိၣ်ဆီလီၤသးလၢတဘူးတယံၤဝဲဒၣ်ဒီး အဝဲသုးမီၤစိရိၤအစခါတဖျၢၣ်ဘၣ်န့ၣ်မ့ၢ်နီၤ အဝဲမၢတဲကျၢၤလၢအချ့နီၤ အဝဲဟးလူၤဃုဝဲဒၣ်လံမ့ၢ်နီၤ ပှဲၤထီၣ်ဝဲဒၣ် 3 သီလံမ့ၢ်နီၤ ခဲအံၤမ့ၢ်နီၤ ဒီး အဝဲဒၣ် ဒီးတၢ်တယာ်ဝဲဒၣ်လၢ ပှၤတယာ်ဝဲဒၣ်လၢ ဒီးသုးမီၤစိရိၤပှၤသ့ၣ်တဖၣ်ဟးဃုစံးဘၣ်ဝဲဒၣ်ဒ်န့ၣ်စ့ၢ်ကီး ဒီးတၢ်တယာ်ဝဲဒၣ်စ့ၢ်ကီးဝဲဒၣ်လၢ ပှၤလၢအဃ့ၢ်ဖျိးလွံၢ်ဂၤအံၤန့ၣ် ဘၣ်ကြီသ့ၣ်သ့ၣ်န့ၣ် ပှၤလွံၢ်ဂၤအံၤန့ၣ် အဝဲသ့ၣ်ကလဲၤအိၣ်ခူသူၣ်ဝဲဒၣ်လၢ ကိးဝဲဒၣ်လၢ ဖဲတၢ်လီၢ်ဟီၣ်ကဝီၤဖဲမီတီန့ၣ် လၢကိးဝဲဒၣ် မ့ယိတီၤတၢ် အဖီခိၣ် ရၢၢ်ခၢၣ် AA အသုးကလၢၤစခါအိၣ်ဝဲဖဲန့ၣ်တဖျၢၣ်စ့ၢ်ကီးအဃိ အဝဲဒၣ်ဘၣ်တဘၣ်န့ၣ် ပှၤတယာ်ဝဲလၢဘၣ်ကြီသ့ၣ်သ့ၣ်န့ၣ် လဲၤအိၣ်ဝဲဒၣ် ဖဲဖဲန့ၣ်သ့စ့ၢ်ကီးန့ၣ်လီၤ. ဒီးဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် အဝဲဒ်အတၢ်ကစီၣ်တကပၤန့ၣ် အဝဲဂုာ်ကျဲးစၢး ဆဲးကျိးသံကွၢ်ဝဲဒၣ်ဒီး AA ပှၤကတိၤတၢ်ပၢခၣ်သူခါဘၣ်ဆၣ် တၢ်တဒိးန့ၢ်ဘၣ်က့ၤတၢ်အစံးအဆၢနီတမံၤဘၣ်, ဒီးတၢ်တဒိးန့ၢ်ဘၣ်ဝဲဒၣ် တၢ် ပတဲအက့ၢ်အဂီၤတၢ်စံးဆၢနီတမံၤဘၣ်, ဒီးတၢ်တဲဖျါဝဲသ့ၣ်တအိၣ်နီတမံၤဒံးဘၣ်န့ၣ်လီၤ. ဒီးသဝီဖိတဖၣ်စံးစ့ၢ်ကီးဝဲဒၣ် ပှၤလွံၢ်ဂၤအံၤန့ၣ် တမ့ၢ်စ့ၢ်ကီးပှၤအိၣ်ထူလံၤဖဲဟီၣ်ကဝီၤဝဲအံၤဘၣ်, အဝဲသ့ၣ်ကဃ့ၢ်ပူၤဖျဲးအသးအဂီၢ်န့ၣ် တဲဝဲဒၣ်နီၤ တမ့ၢ်တၢ်ညီစ့ၢ်ကီးဘၣ် တၢ်လီၢ်ဟီၣ်ကဝီၤဝဲအံၤန့ၣ်, ဘၣ်မနုၤအဃိလဲၣ်န့ၣ် ဟီၣ်ကဝီၤတၢ်လီၢ်လၢ မီၤတီၤကီၢ်ဆၣ် အလီၢ်ခံတကပၤန့ၣ် ဖဲအလီၢ်ခံတကပၤန့ၣ် အိၣ်ဝဲဒၣ်ဒီးပီၣ်လဲၣ်တဲဝဲဒၣ်, အိၣ်ဝဲဒၣ်ဒီးပီၣ်လဲၣ် ဒီးမ့မ့ၢ်လၢပီၣ်လဲၣ်ဃၢၤဝးဝး အဝဲန့ၣ် တၢ်ဆီလီၤဝဲလၢခိခိၣ်တကပၤန့ၣ် တၢ်ဆီလီၤစ့ၢ်ကီးဝဲဒၣ်တၢ်သမံသမိးဒီးအဂ့ၤဒီဒူၣ်တဲဝဲ, နကစံၣ်တညီဘၣ်, ဒီးအဝဲဒၣ်တၢ်သမံသမိးဂ့ၤဒီဒူၣ် ဒီးသုးမီၤစိရိၤဒီးပၢၤကီၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါအါဂီၢ်ဂီၢ်စ့ၢ်ကီးန့ၣ်လီၤ. ဝးဝးတရံးန့ၣ်လီၤ. တၢ်တယာ်ဝဲဒၣ်လၢ မ့မ့ၢ်လၢမီၤတီၤ အဝဲ အဝ့ၢ် အကီၢ်ဆၣ်အဝ့ၢ်အမဲာ်ညါ မီၤတီၤဝ့ၢ်အမဲာ်ညါတကပၤအီၤဒ်န့ၣ် မ့မ့ၢ်လၢကိးဝဲဒၣ်လၢမုၢ်ကီး အဝဲဒၣ်လၢ တၢ်လူၢ်ခိၣ်တတီၤလၢအမ့ၢ်ဝဲဒၣ်ကိးဝဲလၢ မၠဲယိတီဖဲဖဲန့ၣ်မ့ၢ်နီၤ, မၠဲယိတီဖဲဖဲန့ၣ်အီၤဒ်န့ၣ် အဝဲန့ၣ်အိၣ်ဝဲဒၣ်ဒီး AA စခါတဖျၢၣ်, တၢ်တယာ်ဝဲဒၣ်လၢပှၤလွံၢ်ဂၤအံၤဒ်လဲၤအိၣ်ခူသူၣ်ဖဲ AA စခါဝဲန့ၣ် လီၤတံၢ်လီၤဆဲးန့ၣ်လီၤ. မ့မ့ၢ်လၢသုးမီၤစိရိၤအပှၤလၢအအိၣ်တ့ၢ်လၢစခါပူၤတဖၣ်အီၤဒ်န့ၣ် တဲဝဲဒ်လဲၣ်နီၤ, တဲဝဲဒၣ်ဒ်အံၤ, ပှၤလွံၢ်ဂၤအံၤန့ၣ် တဲဝဲဒၣ် အဝဲသ့ၣ်န့ၣ်မ့ၢ်ဝဲဒၣ်တၢ်မဲာ်ချံဖးဒိၣ်န့ၣ်လီၤ. ဘၣ်တဘၣ်အကျါန့ၣ် ကပၣ်ကမ့ၢ်စ့ၢ်ကီးဝဲဒၣ်ဒီး တဲဝဲဒၣ် KNLA အတၢ်မဲာ်ချံသ့ၣ်တဖၣ် မ့တမ့ၢ်ဘၣ်ဒီး ကမ့ၢ်ပှၤလၢ အဝဲ PDF အတၢ်မဲာ်ချံလီၤတံၢ်လီၤ. ပှၤလွံၢ်ဂၤအံၤ အဝဲသ့ၣ်န့ၣ် အိၣ်လၢတၢ်လီၢ်အဂၤဒီး ဟဲနုာ်လီၤကဲဝဲဒၣ်သုးန့ၣ်လီၤ. ဒီးဘၣ်တၢ်ဒုးထီၣ်ဝဲသ့ၣ်လၢပၢၤကီၢ်တၢ်သိၣ်လိ ဂံၢ်ခီၣ်ထံးသုးပၢၤကီၢ်တၢ်သိၣ်လိဝံၤအလီၢ်ခံ 3 လါဝံၤဒီး ပှၤဘၣ်တၢ်အးလီၤစုကဝဲၤဝံၤဒီး တယံာ်ဘၣ်ဒီး ဖဲလါမၤရှး6 သီ 2023 န့ၣ် အဝဲသ့ၣ်စးထီၣ်ဃ့ၢ်ဖျိးဝဲဒၣ်န့ၣ်လီၤ. ပှၤလွံၢ်ဂၤအံၤန့ၣ်လီၤ. အဃိသတးဒီး အဝဲ တၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲသ့ၣ်ပာ်ဖျါထဲအံၤလီၤ. ဃုဝဲတဘၣ်လၢၤဘၣ်. အဃိန့ၣ် တၢ်ကဲထီၣ်သးလၢအဝဲဒၣ် ရၢၢ်ခၢၣ်ကီၢ်စဲၣ်အပူၤ လၢအမ့ၢ်ဝဲဒၣ် မီၤစိရိၤသုးလွံၢ်ဂၤလၢဃ့ၢ်ဖျိးအံၤန့ၣ် ဃ့ၢ်ကၠီၤဃုာ်ဒီးစုကဝဲၤ လၢအကျါစ့ၢ်ကီးန့ၣ် ပၣ်ဃုာ်ဝဲဒၣ်ဒီး ကညီဖိတဂၤဒီးပယီၤဖိသၢဂၤန့ၣ်လီၤ. ဒီးပကလဲၤကဒီးလၢတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံခါတခါအီၤဒ်န့ၣ် မ့ၢ်ဝဲဒၣ်ဘၣ်တၢ်ကွဲးလီၤစ့ၢ်ကီးဖဲလါမၤရှး 8 သီ 2023 ဒီးတၢ်ဂ့ၢ်ဝဲအနံၤန့ၣ် ပာ်ဖှိၣ်ဝဲသုးက့တၢတၢ်ကစီၣ်လၢဘၣ်တၢ် post လီၤလၢ page သ့ၣ်တဖၣ် ဒီးတၢ်ဂ့ၢ်လၢအရ့ဒိၣ်တဖၣ်အံၤ ပာ်ဖျါလၢာ်လီၤကဲဒီးဟဲတဲပၠးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်န့ၣ်ကွဲးလီၤဝဲဒ်အံၤမ့ၢ်နီၤ KNU ဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ် KNLA သုးက့နီၣ်ဂံၢ်တၢ သုးရ့ၣ်ခံတၢ်ပၢဟီၣ်ကဝီၤနီၤ လၢအမ့ၢ်ဝဲဒၣ် အဝဲကၠူၣ်မ့ၣ်သဝီပူၤနီၤ သုးမီၤစိရိၤခးလီၤကျိဖးဒိၣ်အဃိ ဘၣ်သံဝဲဒၣ်ဖိသၣ်သးစၢ်ခံဂၤဒီး ဘၣ်ဒိဝဲဒၣ်ခံဂၤအဂ့ၢ်န့ၣ်လီၤ. တဲဝဲဒၣ် တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါမၤရှး 8 သီ 2023 ဂီၤခီ 6 နၣ်ရံၣ် အဝဲ အဆၢကတီၢ်ဖဲဖဲန့ၣ်မ့ၢ်နီၤ သုးမီၤစိရိၤလၢအအိၣ်ဆီလီၤအသးလၢ တဲဝဲဒၣ်သထူၣ်ကီၢ်ဆၣ်အပူၤ လၢအမ့ၢ်ဝဲဒၣ် အဝဲဆံးမၠးတၢ်ယ့နီၤ ခမရ တၢသုးရ့ၣ်ဒီး အကျိဖးဒိၣ်ဝဲၤကျိၤသုးရ့ၣ်လၢအမ့ၢ်ဝဲဒၣ်402 သုးရ့ၣ် အပှၤတၢ်လီၢ်သ့ၣ်တဖၣ်န့ၣ် KNLA သုးက့တၢသုးရ့ၣ်ခံစုဒုၣ်စုတီၤဖီလာ် အဝဲ ပှၤပၢၢ်ဆၢတၢ်ကရူၢ်လၢပာ်ဖှိၣ်အသးလၢအမ့ၢ်ဝဲ PDF ဒီး ABSD အပှၤသ့ၣ်တဖၣ် ပာ်ဖှိၣ်အသးဒီး အဝဲသ့ၣ်အပှၤသ့ၣ်တဖၣ်န့ၣ် လဲၤတၢၤလီၤဝဲဒၣ်သုးမီၤစိရိၤ အသုးတၢ်လီၢ်ခံတီၤအံၤလၢ drone အဃိသတးဒီး တဲဝဲဒၣ် မ့ၣ်ပိၢ်လီၤတဲာ်ဝဲဒၣ်လၢသုးမီၤစိရိၤသ့ၣ်တဖၣ်အသုးကလၢပူၤ တၢ်တယာ်ဝဲလၢတၢ်သံတၢ်ဘၣ်ဒိအိၣ်ဝဲဒၣ်အဃိ ဘၣ်ဆၣ်သနာ်က့ တၢ်တန့ၢ်ဘၣ်ဝဲအဆၢလီၤတံၢ်ဘၣ်မ့ၢ်နီၤ သံဘၣ်ဒိထဲလဲၣ်န့ၣ် တၢ်တယာ်ဝဲလၢအအိၣ်လီၤတံၢ်အဃိ အဝဲ အဃိတဲဝဲဒၣ် တၢ်သ့ၣ်ညါဘၣ်က့ၤဝဲဒၣ်လၢ အဝဲဒၣ်တၢ်တၢၤလီၤ drone မ့ၣ်ပိၢ်ဝံၤအလီၢ်ခံန့ၣ် ဖဲတၢ်လဲၤတၢၤလီၤဝဲဒၣ် drone အဝဲလဲၤတၢၤလီၤမ့ၣ်ပိၢ်န့ၣ်ဝံၤအလီၢ်ခံန့ၣ် အဝဲတဲဝဲဒၣ်ဒ်မ့ၢ်နီၤ သထူၣ်ကီၢ်ဆၣ်အပူၤနီၤ ကၠၣ်ပၣ်သဝီနီၤ ကၠၣ်ပၣ်သဝီမ့ၢ်နီၤ ကၠၣ်ပၣ်ဒ်ဆိကမိၣ်ကမ့ၢ်တကီသဝီအံၤလီၤမ့ၢ်နီၤ သထူၣ်ကီၢ်ဆၣ်အပူၤ ကၠၣ်ပၣ်သဝီန့ၣ် သုးမီၤစိရိၤအသုးရ့ၣ်လၢအမ့ၢ်ဝဲဒၣ် အဝဲဒၣ် ခလရ မ့ၢ်နီၤ ဆံးမၠးတၢ်ယ့ လၢအမ့ၢ်ဝဲဒၣ် 24 မ့ၢ်နီၤ သုးရ့ၣ်24 အပှၤသ့ၣ်တဖၣ်န့ၣ် လၢအအိၣ်ဆီလီၤသးဖဲန့ၣ်သ့ၣ်တဖၣ် စးထီၣ်ခးဝဲဒၣ်ကျိဖးဒိၣ်ဆူကဲဝဲဒၣ် ကၠိမ့ၣ်သဝီဖဲဖဲန့ၣ် ဂီၢ်မုၢ်ဂီၢ်ပၤအဃိ တဲဝဲဒၣ် ကျိချံလီၤတဲာ်ဝဲဒၣ်လၢသဝီပူၤအဃိတးဒီး လီၤတဲာ်ဘၣ်ဒိဝဲဒၣ် ဖိသၣ်န့ၣ်ခံဂၤ ပၣ်မုၣ်တဂၤ ဒီးဖိသၣ်ဆံးဆံးဖိတဂၤ သနာ်က့မ့မ့ၢ်လၢဖိသၣ်လၢအဝဲခံဂၤန့ၣ် အသးနံၣ်အိၣ်ဝဲဒၣ်7 နံၣ်တဂၤ ဒီး13 နံၣ်တဂၤန့ၣ် သံဝဲဒၣ်န့ၣ်လီၤ. အဃိတးန့ၣ်လီၤ. ပှၤလၢအဘၣ်ဒိသ့ၣ်တဖၣ်အီၤဒ်န့ၣ် KNU ဒူသထူၣ်ကီၢ်ရ့ၣ် အဝဲသုးက့တၢ အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤဆှၢအဝဲသ့ၣ်ဆူတၢ်ဆါဟံၣ်လၢအဝဲဒၣ်ကိးဝဲဒၣ်လၢဖးလၢ်တၢ်ဆါဟံၣ်တကပၤန့ၣ်လီၤ. သထိၣ်ကီၢ်ဆၣ်အပူၤတကပၤ ဒူသထူၣ်ကီၢ်ရ့ၣ်သထိၣ်ကီၢ်ဆၣ်အပူၤအံၤန့ၣ် စးထီၣ်မးလၢသုးမီၤစိရိၤဟံးထီၣ်တၢ်စိတၢ်ကမီၤ 2 နံၣ်အတီၢ်ပူၤန့ၣ် မ့မ့ၢ်လၢသုးမီၤစိရိၤတၢ်ဟးခးလီၤနါစိၤကျိဖးဒိၣ်ဒ်အံၤန့ၣ် လၢသဝီပူၤန့ၣ် လီၤတဲာ်ဝဲဒၣ်ဒ်အံၤန့ၣ် အဝဲသဝီဖိန့ၣ်သံထီၣ်ဘးဝဲဒၣ် 15 ဂၤအဂ့ၢ်န့ၣ်လီၤ. အဝဲန့ၣ်တၢ်ကဲထီၣ်သးလၢသုးက့တၢလၢအဝဲ သထိၣ်ကီၢ်ဆၣ်တကပၤမ့ၢ်နီၤ. ဒီး သုးမီၤစိရိၤတဲဝဲဒၣ်လၢအစီလီၤအသးလၢသ့စံယၣ်တကပၤစ့ၢ်ကီး တဲဝဲဒၣ်တနံၤစ့ၢ်ကီးကဘၣ်ဝဲဒၣ်ဖဲ လါမး 8 သီ 2023 ဂီၤခီ 7 နၣ်ရံၣ် 45 မံးနံးအဆၢကတီၢ်ဒၣ်လဲာ်န့ၣ် ခးကျိဖးဒိၣ်ဂီၢ်မုၢ်ဂီၢ်ပၤစ့ၢ်ကီးန့ၣ်လီၤ. ခဲခဲအံၤန့ၣ်လီၤ. ဒီးဖဲမဟါကတနံၤနီၤ ဒူသထူၣ်ကီၢ်ရ့ၣ်ဘံလ့ကီၢ်ဆၣ်မးမ့ၢ်နီၤ KNLA သုးက့နီၣ်ဂံၢ် 1 ဟီၣ်ကဝီၤလၢမ့ၢ်ဝဲဒၣ်ဘံလ့ကီၢ်ဆၣ် ကိးဝဲဒၣ်လၢ ငါးဖဲချောင်းနီၤ ငါးဖဲချောင်းသဝီအကပၤဖဲန့ၣ် ပှၤမၤဝဲဒၣ်အဝၤဒ့ဒိၣ်ဒိၣ်မုၢ်မုၢ်မ့ၢ်နီၤ တဒူၣ်ပှၤတဒူၣ်န့ၣ်နီၤ တၢ်လီၢ်ဖဲန့ၣ်န့ၣ် ကဘၣ်ဝဲဒၣ်ဖဲမဟါကတနံၤ လါမး 7 သီ 2023 ဟါလီၤခီ 7 နၣ်ရံၣ် 35 မံးနံးအဆၢကတီၢ်ဖဲဖဲန့ၣ်အခါန့ၣ် ကျိပိၢ်ထီၣ်ဝဲဒၣ်ခံထံၣ် အထံၣ် 20 ဘၣ်ဆၣ်သနာ်က့တၢ်ဂ့ၢ်ဝဲအံၤန့ၣ် တၢ်တသ့ၣ်ညါဒံးတၢ်အဆၢနီတမံၤဒံးဘၣ်န့ၣ်လီၤ. ခီပညီန့ၣ် ဖဲဘံလ့ကီၢ်ဆၣ်အပူၤနီၤလၢ အဝဲဒၣ် အဝဲကိးဝဲဒၣ်ငါးဖဲချောင်းသဝီန့ၣ် ပှၤမၤဒၣ်အဝၤဒ့မ့ၢ်နီၤ အဝၤဒ့န့ၣ် ဒီပုၢ်ဒီဝဲၢ်တဖၣ်သုသ့ၣ်ညါလီၤမ့ၢ်ဧါ. တၢ်လၢအဝၤဒ့န့ၣ် ယဆိကမိၣ်ဒီပုၢ်ဒီဝဲၢ်တနီၤနီၤတသ့ၣ်ညါဘၣ် တနီၤနီၤတကသ့ၣ်ညါ တၢ်လၢအဝၤဒ့န့ၣ် ခီပညီ ပှၤမၤဝဲဒၣ်ဘူၣ်တၢ်တၤကျိၣ်တၤစ့မ့ၢ်နီၤ အါတက့ၢ်တၢ်ယီၤထီၣ်န့ၣ် ပှၤမၤလီၤ လၢသုးက့တၢဟီၣ်ကဝီၤမ့ၢ်ဂ့ၤ လီၤလၢသုးက့နွံမ့ၢ်ဂ့ၤ အါတက့ၢ်လၢပှၤမၤဝဲ တၢ်လၢအဝၤဒ့အီၤဒ်န့ၣ် ခီပညီ ယကဲသဝီကစၢ်မ့ၢ်ဂ့ၤ ယကဲသဝီသးပှၢ်မ့ၢ်ဂ့ၤ ယယ့နံၤထီၣ်ဆိယစ့ ယကငါဝဲဒၣ်စၤတခိၣ် တဲဒိ ယကမၤဝဲဒၣ်ဘူၣ်တဘူၣ် အါတက့ၢ်လၢပှၤမၤဝဲဒၣ်ယၤညီသိဝဲ လၢချၢၣ်ပှဲၤဆၢကတီၢ်န့ၣ် ပှၤမၤဝဲဒၣ်ဘူၣ်မၤဝဲဒၣ်ပှဲၤဖဲန့ၣ်အခါဒီး ယမ့ၢ်ယ့နံၤထီၣ်ဝဲဒၣ် ယကျိၣ်ယစ့သ့ၣ်တဖၣ်ဒီး ခီပညီ ဘူၣ်တဘူၣ်အံၤန့ၣ် ယငါစၤယ့ ဒီးအဝဲဒၣ်အဃိန့ၣ် ယကမၤဝဲဘူၣ်ပှဲၤဖဲဖဲအံၤဒီး ပှၤလၢကဘၣ်သးဟဲဆီလီၤဝဲတၢ်တၤကျိၣ်တၤစ့အလီၢ် အဟဲဆါသံး အဟဲဆါမတၤလဲၣ် ဟဲမၤဝဲဒၣ်ဖဲဝဲတၢ်တဖၣ်န့ၣ် အဝဲကဘၣ်ဟ့ၣ်ဝဲဒၣ်အကီၢ်လၢယအိၣ်ဒ်န့ၣ်မ့ၢ်နီၤ အဃိန့ၣ် ကိးလၢအဝၤဒ့ တၢ်တဖၣ်န့ၣ် အဃိန့ၣ် တၢ်တၤကျိၣ်တၤစ့ဒ်တကလုာ်န့ၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ် ပမ့ၢ်တဲတၢ်ကလိၤန့ၣ် တၢ်တဖၣ်န့ၣ် သုးမီၤစိရိၤဟ့ၣ်ဝဲအခွဲးဒိၣ်ဒိၣ်မုၢ်မုၢ်လၢအပူၤကွံာ်န့ၣ် တမ့ၢ်လၢအိၣ်ဘၣ်အိၣ်ဖးယံာ်လံ သနာ်က့ဒီး လၢတၢ်ဂ့ၢ်ဝဲန့ၣ် တၢ်ဒုးလီၤဘံၣ်လီၤဘၢဝဲဒၣ် အဝဲ ပကညီဖိလၢကျဲဝဲန့ၣ်မ့ၢ်နီၤ ဒီးတၢ်ကဲထီၣ်သးန့ၣ် မ့ၢ်ဝဲဒၣ်ဖဲလါမး 7 သီ 2023 နံၣ် ဒီးဖဲဘံလ့ကီၢ်ဆၣ် ငါးဖဲချောင်းသဝီကပၤဖဲန့ၣ် တၢ်မၤအဝၤဒ့ဖဲတခါန့ၣ် ကျိပိၢ်ထီၣ်ဝဲဒၣ်ဖဲဟါလီၤခီ 7 နၣ်ရံၣ် 35 မံးနံးအဆၢကတီၢ် လၢမဟါကတနံၤန့ၣ် အထံၣ် 20 ညါ ဘၣ်ဆၣ်သနာ်က့ တၢ်တသ့ၣ်ညါထွဲဒီးတၢ်ဂ့ၢ်တၢ်ကျိၤနီတမံၤဒံးဘၣ် လၢတၢ်မနုၤကဲထီၣ်အသးလဲၣ်န့ၣ်လီၤ. ဒီးသုးက့တၢတၢ်ကစီၣ်ပိာ်ထွဲဒီးလၢအဝဲတခါန့ၣ် မ့ၢ်ဝဲဒၣ်ဒ်မ့ၢ်နီၤ ဒူသထူၣ်ကီၢ်ရ့ၣ်နီၤ KNU ဒူသထူၣ်ကီၢ်ရ့ၣ်နီၤ လၢအမ့ၢ်ဝဲဒၣ် ကၠဲၣ်ထိၣ်ကီၢ်ဆၣ်တကပၤ လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 1 သုးရ့ၣ် 3 တကပၤမ့ၢ်နီၤ တၢ်ပၢဟီၣ်ကဝီၤဖဲန့ၣ် စးထီၣ်ဝဲဒၣ်လၢလါမး 4 သီ 2023 ဂီၤခီ 5 နၣ်ရံၣ် အဆၢကတီၢ်နီၤ ကဘၣ်ဖဲ downtown လၢအမ့ၢ်ဝဲဒၣ်ဝ့ၢ်တကူၣ်ဆူမီၣ်လမၠဲၣ် သိလ့ၣ်အကျဲမုၢ်ခိၣ်န့ၣ်နီၤ သုးမီၤစိရိၤလၢအဟဲထီၣ်ဟံးန့ၢ် အဝဲဒၣ်သုးသိလ့ၣ်ကျဲတၢ်ဘံၣ်တၢ်ဘၢတဖၣ်န့ၣ်နီၤ KNLA ဒီး PDF သုးပာ်ဖှိၣ်သ့ၣ်တဖၣ် သုးရ့ၣ် 3 အပှၤသ့ၣ်တဖၣ် ဘၣ်သဂၢၢ်ခးဝဲသ့ၣ် ဒီးခးစဲးပြဲးဝဲသ့ၣ်အဃိ တၢ်သံတၢ်ပှၢ်တၢ်ဘၣ်ဒိအါဝဲဒၣ်ဒီး ဒ်န့ၣ်အသိးစ့ၢ်ကီး တနံၤဃီဖဲန့ၣ် ကဘၣ်ဝဲဒၣ်ဖဲ လါမး 4 သီ အဝဲဒၣ် 2023 ဟါလီၤခီဆၢကတီၢ်စ့ၢ်ကီး ဖဲကိးဝဲဒၣ်လၢ ထံၣ်တဒါချောင်း မ့ၢ်နီၤ ထူၣ်တဒါချောင်း အကပၤဖဲန့ၣ်မ့ၢ်နီၤ ထူၣ်တဒါချောင်း အဝဲကပၤဖဲန့ၣ် သုးမီၤစိရိၤ ဒီး KNLA တၢ်ဒုးက့ၤကဲထီၣ်ကဒီးဖဲန့ၣ်တဝီ ဒီးတဝီညါအံၤန့ၣ် သုးမီၤစိရိၤအတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးနီၤ အါဝဲတုၤဒၣ်လဲာ်လၢ သံလၢအဆံဘျဲၣ်အဃိသတးဒီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် သုးမီၤစိရိၤသ့ၣ်တဖၣ်တဂုၤက့ၤအခံဘၣ်အမဲာ်ညါဒီး ဆှၢအါထီၣ်အပှၤသ့ၣ်တဖၣ်ဒီး ကယဲၢ်မ့ၢ်သိလ့ၣ်လၢလ့လိၤလၢကျဲမုၢ်ခိၣ်မ့ၢ်ဂ့ၤ ကိးပတုာ်ဝဲခးဖျိဝဲဝၤကါ ဒီးမ့ၢ်တမံၤခံမံၤတမံၤအီၤဒ်န့ၣ် မ့ၢ်ထံၣ်ဝဲသိလ့ၣ်စဲးကဲးလၢပတုာ်လၢကျဲမုၢ်ခိၣ်န့ၣ် ဒွဲၣ်ဝဲဒၣ်န့ၣ်လီၤ. ဒီးလၢသုးမီၤစိရိၤတၢ်ဟဲထီၣ်ကဒီးတဘျီညါအံၤန့ၣ် တၢ်ဒိးန့ၢ်ဘၣ်ဝဲဒၣ်တၢ်ကစီၣ်ဂ့ၤဂ့ၤ ဒီးတၢ်ပာ်ဖျါထီၣ်စ့ၢ်ကီး သုးမီၤစိရိၤဟဲကိးဃုာ်ဝဲဒၣ်စ့ၢ်ကီးဒီးအသုးလီၢ်လံၤသ့ၣ်တဖၣ်လၢ အပူၤကွံာ် လၢအဝဲသ့ၣ်နီၤ အဝဲ ဟဲထီၣ်ဖိန့ၢ်မါဖဲ အဝဲကၠဲၣ်ထိၣ်ကီၢ်ဆၣ်အပူၤလၢအမ့ၢ်ဝဲ စဲးနီၣ်ကၠံသဝီဖဲန့ၣ်မ့ၢ်နီၤ သဝီဖဲန့ၣ် သုးမီၤစိရိၤအပှၤလၢဟဲထီၣ်ဖိန့ၢ်မါဖဲန့ၣ်သ့ၣ်တဖၣ်လၢအပူၤကွံာ် ဒီးအကျါတဂၤလၢတၢ်သ့ၣ်ညါဝဲအမံၤလၢမ့ၢ်ဝဲဒၣ် နိုင်ထွန်း အသးနံၣ်အိၣ်ဝဲ 45 နံၣ်အံၤ ဒီးအဝဲဟဲပၣ်ဃုာ်ဝဲလၢသုးကျိၤဝဲအံၤအကျါစ့ၢ်ကီး ဒီးသုးမီၤစိရိၤအသုးလီၢ်လံၤလၢ အဘၣ်တၢ်က့ၤကိးက့ၤအဝဲသ့ၣ်လၢဟံးမူဒါလၢ အဝဲသုးမီၤစိရိၤသုးရ့ၣ်လၢအမ့ၢ်ဝဲ ဆံးမၠးတၢ်ယ့န့ၣ်နီၤ ခမရ 2 အပှၤသုးဖိလၢအသးနံၣ်အိၣ်ဝဲဒၣ် 50 ဘျဲၣ်တဖၣ်စ့ၢ်ကီးန့ၣ် တၢ်မၢဟဲထီၣ်ဝဲဒၣ်စ့ၢ်ကီးခဲခဲအံၤ လၢကဟဲထီၣ်ဃုာ်ဂဲၤဝဲဒၣ်လၢကၠဲၣ်ထိၣ်ကီၢ်ဆၣ်အပူၤလၢ အဝဲသုးက့တၢဟီၣ်ကဝီၤပူၤစ့ၢ်ကီးနီၤ အကိးက့ၤဝဲအသုးလီၢ်လံၤဖီဃး လၢအတၢ်သးပှၢ်ဘၣ်န့ၣ် မၢဟဲဃုာ်ခဲလၢာ်စ့ၢ်ကီးလီၤမ့ၢ်နီၤ အဃိတၢ်န့ၣ်လီၤ. ဒီးအဝဲကိးက့ၤဝဲသုးလၢအအိၣ်ဖဲ ဟဲထီၣ်ပူၤန့ၢ်မးလၢအပူၤကွံာ်လၢတကဲလၢသုးဘၣ်တဖၣ်မ့ၢ်နီၤ အိၣ်ဘှံးအိၣ်သါန့ၣ် သနာ်က့ပှၤဟဲကိးက့ၤဝဲသ့ၣ်ပှၤမၢဟံးမူဒါကဘၣ်ဟဲထီၣ်မ့ၢ်နီၤ အဃိတၢ်န့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဖ့ၣ်ဆၢအိၣ်ထီၣ်ဝဲဒၣ်လၢ အဝဲ ဒိၣ်ဒိၣ်မုၢ်မုၢ်လၢ အဝဲဒူသထူၣ်ကီၢ်ရ့ၣ် လၢကၠဲၣ်ထိၣ်ကီၢ်ဆၣ်သုးက့တၢတကပၤလၢသုးရ့ၣ်သၢတကပၤ ဒီးခဲသဝီဖိသ့ၣ်တဖၣ်န့ၣ် တနီၤအကျါသုးသဒၢသးဆူတၢ်လီၢ်လၢပူၤဖျဲးလံန့ၣ်လီၤ. အဝဲန့ၣ်ကတဲပၠးဒီပုၢ်ဒီဝဲၢ်ထဲတက့ၢ်လီၤမ့ၢ်နီၤ မ့မ့ၢ်လၢ အံၤတပၤဒီးပတလိၣ်တဲလၢၤဘၣ်အဂ့ၢ်အကျိၤဒ်လဲၣ်မ့ၢ်နီၤ. အဃိန့ၣ် တၢ်ကစီၣ်တဟါညါဒီး ဘၣ်တဘၣ်ဒီပုၢ်ဒီဝဲၢ်သ့ၣ်တဖၣ်တနီၤနီၤ ကနၣ်ဝဲကရှဲတနီၤတရှဲဝဲကအိၣ်မ့ၢ်နီၤ. တၢတခါဒီး မ့ၢ်ဝဲဒၣ်တၢ်ကစီၣ်လၢ မ့ၢ်ဝဲဒၣ်လၢရၢၢ်ခၢၣ်ကီၢ်စဲၣ်အပူၤ ပယီၤသုးလီၤနီၤ ပယီၤသုးလၢအလဲၤလဲၤဟံးမူဒါလၢအဘၣ်ခိးဝဲကီၢ်ဆၢဒ်န့ၣ် စံၣ်ဖျိးဝဲဒၣ်လွံၢ်ဂၤ ဒီးအဝဲသ့ၣ်အီၤဒ်ဆးလီၤစခါလၢ ဖဲပၢၤကီၢ်စခါနီၤ လၢအမ့ၢ်ဝဲဒၣ် ကိးဝဲဒၣ်လၢ စခါမုၢ်ဂီၤန့ၣ် ကိးဝဲဒၣ်လၢမ့ၢ်ဝဲဒၣ်လၢ မီတီၤ မ့လိၣ်တီၤ ကိးဝဲဒၣ်မ့လိၣ်တီၤ မ့လိၣ်တီၤ နဲဆါစီၣ်စခါမ့ၢ်ဖဲန့ၣ်မ့ၢ်နီၤ. အဃိန့ၣ် အဝဲသ့ၣ် အပှၤန့ၣ်စံၣ်ဖျိးလွံၢ်ဂၤ လွံၢ်ဂၤအကျါန့ၣ် ပၣ်ဃုာ်ဒီးကညီဖိတဂၤ ဒီးပယီၤဖိသၢဂၤနီၤ စံၣ်ပူၤတပူၤဒံး ပှၤတသ့ၣ်ညါဒံးဘၣ်ခဲအံၤ ဒီးခံခါတခါန့ၣ် ဘၣ်ထွဲဘၣ်ဃးလၢတၢ်ဂ့ၢ်လၢကဲထီၣ်သးလၢသုးက့တၢအဂ့ၢ်အကျိၤသ့ၣ်တဖၣ်န့ၣ်လီၤ. အိၣ်ခ့ ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲး အိၣ်ဆူၣ်ချ့ကိးဂၤဒဲးမ့ၢ်နီၤ. တၢ်ဆၢကတီၢ်ဒုးကယံၤဝဲတစဲးလံမ့ၢ်နီၤ. အဃိန့ၣ် ဟါလၢဂ့ၤ အိၣ်ဆူၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုထီဘိန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်ချ့ကိးဂၤဒဲး ဒီပုၢ်ဒီဝဲၢ်.